2K, Radio 2 Karen. အိၣ်ဆူၣ်အိၣ်ချ့ကိးဂၤ R2K ကွဲၤလ့လိၤ ပှၤဒိကနၣ်တၢ်ဖိခဲလၢာ်, တနံၤ 2024 နံၣ် လါယူၤလံ 18 သီနံၤ လၢ R2K ကွဲၤလ့လိၤ တၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ ကီၢ်ဆၣ်မီအူပူၤ ပှၤဃ့ၢ်သုးပှၤလီၢ်ကမှံဖိသ့ၣ်တဖၣ် တူၢ်ဘၣ်တၢ်ဟၢဖၢလူတၢ်ဆါ ဘ့ၣ်ခိၣ်သၣ်တၢ်ဆါဝံၤ ကသံၣ်ကသီတအိၣ်လၢၤတၢ်ကစီၣ်, တၢ်လဲၤဒုးန့ၣ်ပၠံၤဒီးကလံၤသုးအပူၤ ပှၤ 34 ဂၤဘၣ်သံအဂ့ၢ် BWM ဘိးဘၣ်ရၤလီၤတၢ်ကစီၣ်, ကီၢ်ပယီၤထံလီၢ်ကီၢ်ပူၤ တၢ်ဒုးတၢ်ယၤအဃိ ကီၢ်ဆၢတၢ်ကူၣ်လဲၤမၤကၤကျဲတဖၣ်ဆီတလဲတၢ်ကစီၣ်ဒီး တၢ်သူဝဲကီၢ်ပယီၤပှၤမၤတၢ်ဖိ ဘၣ်ခးဝံၤ တၢ်မၤ online တၢ်လံၣ်တၢ်လီတဖၣ် ကၠီၣ်တဲၣ်ပၢၤကီၢ်မၤဖျါထီၣ်တၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. R2K Radio 2 Karen. KNU ကညီဒီကလုာ်စၢဖှိၣ်ကရၢ သုးက့နီၣ်ဂံၢ် 3 ဟီၣ်ကဝီၤ ပရၢလိာ်ကျိမုၢ်နုာ်တကပၤ ကီၢ်ဆၣ်မီဟီၣ်ကဝီၤပူၤ ပှၤဃ့ၢ်သုးပှၤလီၢ်ကမှံဖိသ့ၣ်တဖၣ်ပာ်ဃုာ် တၢ်ဟၢဖၢလူတၢ်ဆါ ဘ့ၣ်ခိၣ်သၣ်တၢ်ဆါဒီး ကွၢ်ဆၢၣ်မဲာ်ဘၣ်ကသံၣ်ကသီတအိၣ်လၢၤဘၣ်အဂ့ၢ် ပှၤလၢမၤစၢၤပှၤလီၢ်ကမှံဖိတဖၣ်တဲဝဲန့ၣ်လီၤ. ဝ့ၢ်မီအူပူၤသဝီတဖၣ် သုးကီၣ်ကးသုး ခမရ 439 ဒီး ခမရ 307 သုးရ့ၣ်တဖၣ် ခးစိဃီၤကျိဖးဒိၣ်ကိးမုၢ်နံၤဃၣ်ဃၣ်အဃိ လီၢ်ကဝီၤကမျၢၢ်တဖၣ် ဘၣ်ဃ့ၢ်ပူၤဖျဲးသးန့ၣ်လီၤ. ပှၤဃ့ၢ်သုးပှၤလီၢ်ကမှံဖိတဖၣ် တၢ်ဆိကတီၢ် အီဘၣ်ထံလၢတကဆှီဘၣ်အဃိ တၢ်ဟၢဖၢလူတၢ်ဆါ ပစိအ့ၣ်အဃိ ဖံးဘ့ၣ်တၢ်ဆါကဲထီၣ်ဝဲအဂ့ၢ် ပှၤမၤစၢၤပှၤလီၢ်ကမှံဖိတဂၤတဲဝဲန့ၣ်လီၤ. မူခိၣ်ဆူကတီၢ် တမ့ၢ်ထဲဟၢဖၢလူတၢ်ဆါဘၣ်, ဖိသၣ်သးပှၢ် တၢ်ဘ့ၣ်ခိၣ်သၣ်တၢ်ဆါကဲထီၣ်လီၤ. ဖဲအဝဲသ့ၣ်အိၣ်ကဒုအလီၢ် ထံတကဆှီဘၣ် ပစိစ့ၢ်ကီးအိၣ်ဝဲလီၤ. မ့မ့ၢ်ပှၤလၢဃ့ၢ်အိၣ်ကဒုလၢသဝီတဖၣ်အပူၤတခီ ကိးညါဝဲတစဲးအဂ့ၢ် တဲဝဲန့ၣ်လီၤ. ပှၤလီၢ်ကမှံဖိအိၣ်တၢ်လီၢ်လၢတၢ်ဆါကဲထီၣ်သးန့ၣ် ကျဲမုၢ်ကျဲဘိတၢ်ဆဲးကျိးကီခဲ သုးကီၣ်ကးအသုးကလၢၤတဖၣ် တဟ့ၣ်တၢ်ပျၢလၢတၢ်ကစိာ်ဆှၢကသံၣ်ကသီတဖၣ်အဃိ တၢ်ကွၢ်ဆၢၣ်မဲာ်ဘၣ်ကသံၣ်ကသီတအိၣ်ဘၣ်န့ၣ်လီၤ. ပှၤမၤစၢၤပှၤလီၢ်ကမှံဖိတဂၤတဲဝဲလၢ ကသံၣ်ကသီတၢ်ဂ့ၢ်ကီအိၣ်ဝဲလီၤ. တၢ်မ့ၢ်လဲၤထီၣ်ဆူ ဖၠူဒီးကညိၣ်ကွ့တကပၤန့ၣ် 439 သုးကလၢၤအိၣ်အဃိ ဟူသးဒၣ်လဲာ် တၢ်ဘၣ်ပာ်ခူသူၣ်ဒီးစိာ်ဆှၢဝဲန့ၣ်လီၤ. မ့မ့ၢ်ကသံၣ်ကသီဒု မ့ၢ်ထံၣ်န့ၣ် တန့ၢ်ဘၣ်, တနီၤဒု တၢ်ဘၣ်ပာ်ခူသူၣ်ဒီးစိာ်ဆှၢခီဝဲအဂ့ၢ် တဲဝဲန့ၣ်လီၤ. ဖဲလါယူၤလံ 8 သီနံၤ KNU သုးက့နီၣ်ဂံၢ် 3 ဟီၣ်ကဝီၤ ကီၢ်ဆၣ်လၢဒိၣ်ပူၤသဝီတဖၣ် လၢသုးကီၣ်ကးအသုးလၢအိၣ်ဆီလီၤသးဖဲ ပ့စလိး ခမရ 264 ဒီး ခမရ 437 သုးရ့ၣ်တဖၣ် ခးလီၤဝဲ missile drone တဖၣ် ကျိဖးဒိၣ်တဖၣ်ဒီး တ့ၢ်လီၤမ့ၣ်ပိၢ်လၢ drone တဖၣ်အဃိ လီၢ်ကဝီၤကမျၢၢ်ခံဂၤ ဘၣ်သံဝဲဖဲအလီၢ်တဘျီဃီဝံၤ ကမျၢၢ်အိၣ်ဟံၣ်တစှၤန့ၢ်လွံၢ်ဖျၢၣ် ဘၣ်ဟးဂီၤကွံာ်ဝဲအဂ့ၢ် KNU ဘိးဘၣ်ပာ်ဖျါဃာ်ဝဲန့ၣ်လီၤ. သုးကီၣ်ကးခးလီၤကျိဖးဒိၣ်ကိးမုၢ်နံၤဃၣ်ဃၣ် ကွၢ်ဃုာ်ဒၣ်လၢ drone မဲာ်ညါ ကျဲတၢ်ဆဲးကျိးတဖၣ်အဃိ ဖိသၣ်သးပှၢ်လၢတၢ်ဆါကဲထီၣ်အနီၣ်ဂံၢ်နီၣ်ဒွး တၢ်မၤလီၤတံၢ်တန့ၢ်ဒံးဘၣ်အဂ့ၢ် ပှၤမၤစၢၤပှၤလီၢ်ကမှံဖိတဖၣ်တဲဝဲန့ၣ်လီၤ. KNU ဆူၣ်ချ့မၤစၢၤဝဲၤကျိၤ နဲၣ်ရွဲၣ်သဃၢ စီၤစကဲ တဲဝဲလၢ ဖဲအပူၤကွံာ်နံၤန့ၣ် ဆှၢလီၤကသံၣ်ကသီအိၣ်ဝဲလီၤ. ကီၢ်ရ့ၣ်ဂ့ၢ်ဝီအူကသူဝဲအဂီၢ် လီၤဂာ်လၢတူၢ်လၢကီၢ်ရ့ၣ်ပူၤလံ. ပှၤလီၢ်ကမှံဖိဆူၣ်ချ့တၢ်ကဟုကယာ်တဖၣ် ဒိးန့ၢ်ဝဲလံဧါ တဒိးန့ၢ်ဘၣ်ဝဲဒံးဧါန့ၣ် ပကဘၣ်သံကွၢ်ကဒါအဂ့ၢ် တဲဝဲန့ၣ်လီၤ. သုးက့နီၣ်ဂံၢ် 3 ဟီၣ်ကဝီၤပူၤ စးထီၣ်လၢသုးန့ၢ်ဆူၣ်ထံကီၢ်တၢ်စိတၢ်ကမီၤလံၤလံၤ 2024 နံၣ် တုၤလါအ့ဖြ့ၣ်ပူၤ ပှၤဘၣ်ပာ်တ့ၢ်ဟံၣ်ဃီပူၤဖျဲးသးအိၣ်ဝဲ 40000 ဂၤဘျဲၣ်ဝံၤ ပှၤလီၢ်ကမှံဖိတဖၣ် လိၣ်ဘၣ်တၢ်အီၣ်တၢ်အီဒီးကသံၣ်ကသီတဖၣ်အဂ့ၢ် ပှၤမၤစၢၤတၢ်တဖၣ်တဲဝဲန့ၣ်လီၤ. R2K Radio 2 Karen. လၢန့ၣ်ပၠံၤဒီး တၢ်လဲၤဒုးအ့လးသုးကလၢၤလၢ ရှီၣ်တဲၣ် drone ပူၤ သုးကီၣ်ကးပှၤသုးဖိ ဘၣ်သံအိၣ်ထီၣ်လံ 34 ဂၤအဂ့ၢ် ပှၤလၢပာ်ဃုာ်လၢတၢ်ဒုးအပူၤ Brave Warrior for Myanmar BWM ဘိးဘၣ်ပာ်ဖျါဃာ်ဝဲဖဲ လါယူၤလံ 17 သီနံၤန့ၣ်လီၤ. ဖဲလါယူၤလံ 16 သီအဂီၢ် တၢ်လဲၤဒုးအ့လးသုးကလၢၤပူၤ ကလံၤသုးလီၤလးအိၣ်လွံၢ်ဂၤဒီး လီၤလးအဂၤ 12 ဂၤဘၣ်ဒိသံဝဲဝံၤ ကလံၤသုးလီၤလးအိၣ်သၢဂၤဒီး လီၤလးအဂၤနွံဂၤ လီၤမၢ်အဂ့ၢ် ပာ်ဖျါဃာ်ဝဲန့ၣ်လီၤ. ဒုးဝဲလၢ ရှီၣ်တဲၣ် drone အဃိ တၢ်ပာ်ကီၢ် drone အလီၢ် လီၤပှီၢ်ကဒီးအဃိ ကလံၤသုးလီၤလးသၢဂၤဒီး အသုးဖိ 15 ဂၤ ဘၣ်သံကဒီးအဃိ ပှၤဘၣ်သံအိၣ်ထီၣ်ဝဲ 34 ဂၤလံန့ၣ်လီၤ. ဖဲလါယူၤ 17 သီ AFP တၢ်ကစီၣ်သန့တပူၤတခီ န့ၣ်ပၠံၤဒီးကလံၤသုး ဘၣ်တၢ်လဲၤဒုးအီၤဘၣ်ဆၣ် တၢ်ဘၣ်ဒိဘၣ်ထံး တၢ်သံတၢ်ပှၢ်တအိၣ်ဘၣ်အဂ့ၢ် သုးကီၣ်ကးအဂ့ၢ်ခီၣ်ထံး တၢ်ဘံၣ်တၢ်ဘၢတၢ်ကစီၣ်တဲဝဲအဂ့ၢ် ပာ်ဖျါဝဲန့ၣ်လီၤ. န့ၣ်ပၠံၤဒီးအ့လးသုးကလၢၤန့ၣ် ဖဲကမျၢၢ်တၢ်ဒီသဒၢသုးတဖၣ် လဲၤဒုးအီၤလၢ ရှီၣ်တဲၣ် drone နွံဖျၢၣ်အပူၤ တၢ်သူၣ်ထီၣ်လွံၢ်ဖျၢၣ် ဟးဂီၤလီၤပှီၢ်ဝံၤ တၢ်စုကဝဲၤတၢ်သူၣ်ထီၣ်တဖျၢၣ် တၢ်တ့ကဘီယူၤအလီၢ်တဖျၢၣ် မ့ၣ်အူအီၣ်ကွံာ်ဝံၤ လၢအကျါ drone ဒီးတၢ်တ့မ့ၣ်ပိၢ်လၢအအိၣ်ဒီး တၢ်စူၢ်တၢ်ပျၢ်အလီၢ်တဖၣ် ပာ်ဃုာ်ဝဲအဂ့ၢ် တၢ်ဘိးဘၣ်ရၤလီၤပူၤပာ်ဖျါဃာ်ဝဲန့ၣ်လီၤ. တၢ်ဒုးတဘျီအံၤအပူၤ A5 bomber jet fighter တခိၣ်ပာ်ဃုာ်ဒီး Y12 military transport aircraft တဖၣ် ဘၣ်ဟးဂီၤဝဲအဂ့ၢ် တဲဝဲန့ၣ်လီၤ. န့ၣ်ပၠံၤဒီးအ့လးကလံၤသုးတၢ်ဒုးအပူၤ ဃုာ်ဒီး Brave Warrior for Myanmar BWM ကစဲးကျါပှၤဒူပှၤဃိ တၢ်ဒီသဒၢသုး MKCDF ဒီး Mercury Revolution Force MRF တဖၣ် ပာ်ဖှိၣ်ထီၣ်အသးဝံၤ မ့ၢ်ယဲၢ်ဝီတဝီတၢ်လဲၤဒုးအီၤအဂ့ၢ် ပာ်ဖျါဃာ်ဝဲန့ၣ်လီၤ. လၢသုးကီၣ်ကးဟးတ့ၢ်လီၤမ့ၣ်ပိၢ်လၢ ထံကီၢ်တၢ်လီၢ်သကူအပူၤအဂီၢ် သုဝဲအ့လးကဘီယူၤသန့ဝဲအံၤအသိး မ့ၢ်ကဘီယူၤသန့တခါလၢ သုးကီၣ်ကးသုးခိၣ်သုးနၢ်တဖၣ်သူဝဲစ့ၢ်ကီးအဃိ ဘၣ်တၢ်ဒုးအီၤအဂ့ၢ်တဲဝဲန့ၣ်လီၤ. R2K Radio Tukarang. လၢကီၢ်ပယီၤပူၤ တၢ်ဒုးတၢ်ယၤတဖၣ်အဃိ ကၠီၣ်တဲၣ်ပယီၤကီၢ်ဆၢ တၢ်ကူလဲၢ်မၤကၤပူၤ သူအါထီၣ်ဝဲကျဲလၢ တၢ်ဘၣ်လဲၤဝဲဒၣ်လၢယနီၤဒီး တဆီဘၣ်ခီဝဲပီၣ်လဲၣ်နံၤကဘီသန့တဖၣ်အဃိ ကၠီၣ်တဲၣ်ပဒိၣ်အကျဲဒီးတိၤတၢ်သူၣ်ထီၣ်တၢ်တိာ်ကျၢၤအဂီၢ် တၢ်ဘၣ်ဘျုးအိၣ်ဝဲအဂ့ၢ်န့ၣ် ကၠီၣ်တဲၣ်ဝံစိာ်တီဆၢကိတိာ်ခိၣ်ခံ မၤနၢ်ပြိၣ် ဆိရိၣ်စရံ တဲလီၤဝဲန့ၣ် ဘၣ်ကီဖိးကွဲးဖျါဃာ်ဝဲန့ၣ်လီၤ. ကီၢ်ပယီၤပူၤစုကဝဲၤတၢ်သဘံၣ်သဘုၣ်တဖၣ်အဃိ တၢ်ဝံစိာ်တီဆၢတၢ်ဖိတၢ်လံၤလၢ ခိခိၣ်ကျၢၤအဖီခိၣ် အိၣ်ပတုာ်သးလံအဂ့ၢ် ကိတိာ်ခိၣ်ခံ မၤနၢ်ပြိၣ်တဲဝဲန့ၣ်လီၤ. မဲဆီးကီၢ်ရ့ၣ်တၢ်ခိကျၢၤအလီၢ် တၢ်သူဝဲယနီၤကဘီသန့ဒီး တၢ်ဝံစိာ်တီဆၢတၢ်ဖိတၢ်လံၤကဘီတဖၣ်အဝ့ၢ် တလါအံၤအတီၢ်ပူၤန့ၣ် ကိၣ်တံၢ်နၢ် 39 ခိၣ်လၢအိၣ်ဟးထီၣ်ဝဲဒၣ်ဖဲဝ့ၢ်တကူၣ်အံၤ ဟဲတုၤဝဲအဂ့ၢ် ကၠီၣ်တဲၣ်ပှၤဘၣ်မူဘၣ်ဒါတဖၣ်တဲဝဲန့ၣ်လီၤ. တကတီၢ်ဃီ တရူးပယီၤကီၢ်ဆၢတၢ်ကူလဲၢ်မၤကၤတခီ သုးကီၣ်ကးတကပၤ ဂုာ်ကျဲးစၢးအိးထီၣ်က့ၤဝဲဖဲ ယိၤတကီၢ်စဲၣ်မူထီၣ်တကပၤ တၢ်ဆံးလ့ဝ့ၢ်အဂ့ၢ်န့ၣ် ပှၤကူလဲၢ်မၤကၤတၢ်ဖိဒီးတၢ်မၤကစၢ်တဖၣ်တဲဝဲန့ၣ်လီၤ. ယိၤတကီၢ်စဲၣ်ကလံၤစိးတကပၤ တရူးပယီၤကီၢ်ဆၢတၢ်ကူလဲၢ်မၤကၤဟီၣ်ကဝီၤအံၤ ကလံၤစိးသိၣ်မှံကရၢတဖၣ် ပၢဆှၢက့ၤဝဲဝံၤအလီၢ်ခံ သုးကီၣ်ကးတကပၤ ဂုာ်ကျဲးစၢးအိးထီၣ်က့ၤဝဲတၢ်ကူလဲၢ်မၤကၤကျဲလၢ ဝ့ၢ်တၢ်ဆံးလ့တကပၤန့ၣ်လီၤ. ဖဲအပူၤကွံာ် 1 သီအတီၢ်ပူၤန့ၣ် သုးကီၣ်ကးမုၢ်ကျိၤဝဲၤကွာ်ဒီး တၢ်ကူလဲၢ်မၤကၤဝဲၤကျိၤပှၤဘၣ်မူဘၣ်ဒါတဖၣ် ဟဲတုၤဝဲဖဲဝ့ၢ်တၢ်ဆံးလ့ဝံၤ တဲပိာ်တဲသကိးတၢ်ဒီးတရူးဘၣ်ထွဲ တၢ်ကူလဲၢ်မၤကၤအဂ့ၢ် ကီၢ်ဆၢပှၤကူလဲၢ်မၤကၤဖိတဖၣ်တဲဝဲန့ၣ်လီၤ. တရူးပယီၤကီၢ်ဆၢတၢ်ကူလဲၢ်မၤကၤအံၤ တနံၣ်န့ၣ် ဒိးန့ၢ်ဘၣ်ဝဲ အမဲရကၤစ့ dollar 4 billion ဘျဲၣ်အဂ့ၢ် တၢ်တဲယၤတဲဝဲန့ၣ်လီၤ. R2K Radio Tukarang. တၢ်သူဝဲကီၢ်ပယီၤခီကီၢ်ပှၤမၤတၢ်ဖိ 50 ဘျဲၣ် အ bank account 100 ဘျဲၣ်ဝံၤ စ့ယိၤအကကွဲၢ် 3000 အိၣ် online တၢ်လံၣ်တၢ်လီတၢ်ဖံးတၢ်မၤတဖၣ် ကၠီၣ်တဲၣ်ပၢၤကီၢ်မၤဖျါထီၣ်ဝဲအဂ့ၢ် ဖဲလါယူၤလံ 12 သီအနံၤန့ၣ် ဘၣ်ကီဖိးတၢ်ကစီၣ်သန့ပာ်ဖျါဃာ်ဝဲန့ၣ်လီၤ. တၢ်သူဝဲ bank account တဖၣ်ဝံၤ online ဒီးတၢ်လံၣ်အီၣ်လီအီၣ်တၢ်မူးတၢ်ရၢ်တဖၣ် ကၠီၣ်တဲၣ်ပၢၤကီၢ် ဖီၣ်န့ၢ်အီၤဖဲ အယုတ်တယၤ နွန်ထဘူရံ နခွန်ပထုံ ပထုံထါနံၤ ဟီၣ်ကဝီၤပူၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ဖဲအပူၤကွံာ်လါအ့ဖြ့ၣ်အတီၢ်ပူၤ တၢ်ထံၣ်န့ၢ်ဝဲကီၢ်ပယီၤပှၤမၤတၢ်ဖိအ account တခါလၢ ဘၣ်ထွဲဒီး online game အဖီခိၣ် လဲၤထုးထီၣ်စ့ယိၤအကလီၢ် 20 ဝံၤအလီၢ်ခံ ကၠီၣ်တဲၣ်ပဒိၣ်အံၤ ဖဲလါမ့ၤ 27 သီအနံၤန့ၣ် စးထီၣ်သမံသမိးဝဲ bank account ခဲလၢာ်ပာ်ဖှိၣ် 100 ဟူကကွဲၢ်အဖီခိၣ် မၤဖျါထီၣ်ဝဲန့ၣ်လီၤ. ကီၢ်ပယီၤပှၤမၤတၢ်ဖိလၢတၢ်လံၣ်အီၣ်သူန့ၢ် bank account တဖၣ်အကျါ ပှၤလၢဟဲမၤတၢ်လၢထံကီၢ်ခံဘ့ၣ်တၢ်အၢၣ်လီၤ MOU သနူတဖၣ်စ့ၢ်ကီး ပာ်ဃုာ်ဝဲဝံၤ ဖဲလၢအဝဲသ့ၣ်ဟဲတုၤလၢကီၢ်ကၠီၣ်တဲၣ်အဆၢကတီၢ် ဖဲလၢအအိးထီၣ်ဝဲ bank စရီပူၤ တနၢ်ပၢၢ်ဝဲအကျိၤအကျဲတဖၣ်ဂ့ၤဂ့ၤဘၣ်အဃိ ခီပနံၣ်ခၢၣ်စးတဖၣ်တဲလီၤဝဲအဖီခိၣ် ဘၣ်မၤထွဲဝဲဒီးတနီၤန့ၣ် ဟ့ၣ်တ့ၢ်ဝဲပှၤမၤတၢ်ဖိ bank account အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. bank account တဖၣ်လၢ တၢ်လံၣ်သူန့ၢ်အီၤတဖၣ်အပူၤ စ့နုာ်လီၤဟးထီၣ်အါဝဲ စ့ပာ်ဖှိၣ်နီၣ်ဂံၢ်နီၣ်ဒွးအါဝဲအဃိ ပှၤဘၣ်မူဘၣ်ဒါတဖၣ်ဖီၣ်န့ၢ်ဝဲ ကီၢ်ပယီၤပှၤမၤတၢ်ဖိလၢအမ့ၢ် bank account ကစၢ်တဖၣ်အဃိ ပှၤကီၢ်ပယီၤဖိလၢတၢ်ပာ်လီၤအီၤလၢဃိာ်ပူၤတဖၣ်အိၣ်ဝဲအသိး ပှၤလၢဃ့ၢ်ပူၤဖျဲးသးတဖၣ်စ့ၢ်ကီးအိၣ်ဝဲအဂ့ၢ် ပာ်ဖျါဃာ်ဝဲန့ၣ်လီၤ. ကၠီၣ်တဲၣ်ကိတိာ်ခိၣ်ကျၢၢ် စတသၣ်ဘံၣ်စ့ၣ် ပၢတၢ်အစိၤ တၢ်ပာ်လီၤဃာ်ဝဲ တၢ်ကဒုးလီၤပှီၢ်ကွံာ် cyber ကီၢ်မ့ၢ်တၢ်တိာ်ကျၢၤအက့ၢ်အဂီၤတခါလၢ Safe Foreign Worker လၢအမ့ၢ် တၢ်ကဒီသဒၢန့ၢ်ကီၢ်ချၢပှၤမၤတၢ်ဖိ တၢ်ဟူးတၢ်ဂဲၤအဖီခိၣ် တၢ်မၤဖျါထီၣ်ဝဲ online ကျိၣ်စ့တၢ်လံၣ်တၢ်လီတၢ်မူးတၢ်ရၢ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. R2K